မၤနီတမီၢ်လီၤ. ပှၤဒုးအီၣ်ဖိသၣ်မ့ၤလံ. ဝဲ ဒဲယၤ ဒဲ န့ၣ် န့ၣ် ဝဲကနၣ် အဝဲတယိၣ်စီၤ အဝဲတယိၣ်စီၤ. အထီၣ်ညါယဲၢ်နီၤ ကဘၣ်ဝံၣ်ဒီး နီတဝံၣ်ဘၣ်လီၤဒီး ဆိးက့ဖးနၤလံ. မၤလံ. ယမၢလံ. နအီၣ်ဒိၣ်ဒိၣ်စၢၤဒီး, နတဲသၣ်ဝါ, အီၣ်ကပူၤဒီး, တၢ်ယဲၢ်ဂီၤဂီၤဒီး, မ့ၢ်အီၣ်သံးန့ၣ်လီၤဘၣ်, အီၣ်သံးဘျ့ဘျ့. ဘၣ်, ဘၣ်, ဘၣ်ဝဲ, ပှၤမ့ၢ်တၢ်ဒိးဒၣ်, ဘံဒၣ်ကနးမး, ကနး, ဘံကနးလီၤ, မ့ၢ်ဘံလၢပျုၢ်ဒံး မ့ၢ်အူနီၤဒီး, ယအီၣ်မး, ဖီသ့မုၣ် ပသူၣ်ကျါဒိၣ်က့ၤလၢကီးနီၤ, မ့ၢ်မ့ၢ်ကၢ်, နကဘၣ်မၤမံၤမံၤကီးနီၤ, ဘၣ်မၤဝဲ. ပှၤကွၢ်မံတ့ၢ်နၤလၢသ့ဒီး, ကဲနီၤ ဂီၤနံၤဟါလၢအဂ့ၤ တမူတကိးဒီပုၢ်ဒီဝဲၢ်နီၤ, ကဲဝဲတၢ်တနံၤညါနီၤ ပဟဲထံၣ်လီၤပသးဂၤလံနီၤ, ပဟဲထံၣ်လီၤသး, ကဲဝဲဒၣ်တၢ်တနံၤညါမးနီၤ ပဖါတံၢ်အိၣ်ဝဲတဂၤနီၤ အိၣ်လၢအမဲရကၤန့ၣ်, ကဲဝဲဒၣ်နီၤ ဆှၢလီၤဟ့ၣ်အီၣ်ဝဲတဲ ဒ်ကျီဒ့ၣ်တၢ်အီၣ်ပှ့ၤနီၤ, ကဲဝဲတၢ်တနံၤညါန့ၣ် ပဟဲမၤအီၣ်ဂုာ်, နတဲပတ့ကျီဒ့ၣ်မး အဝဲမ့ၢ်သးအီၣ်နတဲတၢ်ယဲၢ်မး, ကဲဝဲထီၣ်ညါယဲၢ်မး ဆိကမိၣ်သးတၢ်တနံၤညါန့ၣ် ပဟဲပှ့ၤန့ၢ်အဝံၤလံနီၤ, ဆိကမိၣ်သးပကဒိးဟ့ၣ်ကွၢ်ဂုာ်က့ၤ နတဲပဖါတံၢ်နီတစဲးဖိနီၤ, ပကဒိးန့ၢ်အီၤလၢတၢ်အိၣ်မူလၢပတ့ကျီဒ့ၣ်န့ၣ် အဝဲအီၣ်ဘၣ်အဝဲ နတဲထီၣ်ညါယဲၢ်လံနီၤ, OK နီၤ, မ့တမံၤမ့တမံၤအီၤဒီးနီၤ ပကကဲထီၣ်ဒိးဟ့ၣ်ကွၢ်ဂုာ် နတဲတမူတကိးနီၤ ဒီပုၢ်ဒီဝဲၢ်လၢဒဲပူၤနီၤ လၢတ့ကျီဒ့ၣ်အဒဲပူၤန့ၣ်နီၤ, အိၣ်ခိးကွၢ်နီၤ ပတၢ်အိၣ်မူဘျဲၣ်ဒီး ပကဒိးဟ့ၣ်ကွၢ်ဂုာ်သုဘၢဘၢလီၤနီၤ တမူတကိးဒီပုၢ်ဒီဝဲၢ်နီၤ, OK ပကထံၣ်လီၤက့ၤသးနီၤ. ခဲခါန့ၣ်ဒီး ပကလဲၤထီၣ်က့ၤလၢဒဲပူၤနီၤ တမူတကိးဒီပုၢ်ဒီဝဲၢ်နီၤ, လၢနီၤ ဖးတကူအံၤလံ, ပှၤမၤဟူးဒီးမဲာ် ဝဲကျၢၤ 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 ဝဲကျၢၤ, OK နီၤ, ဝဲဂီၢ်, မၤလီၤမ့ၢ်ကဆါလံမး, အီၣ်ဘၣ်လီၢ်အိၣ်ဝဲဒီး, ဖဲလဲၣ်တၢ်နံၤညါသးခုဝဲဒီး, ပှၤတဲဝဲတကိးလၢအမဲရကၤ တဲဝဲသးသ့ၣ်နီၣ်နၤ ပှၤတကိးတဲဝဲသးသ့ၣ်နီၣ်နၤမးမးလီၤ တဲဝဲမ့ၢ်လၢနၤမ့ၢ်သ့ၣ်နီၣ်ယၤတဲဝဲ, ပှၤတဲဝဲ, မ့ၢ်ဒိတၢ်မူတဲဝဲတကိးဘၣ်သးမံၤနီတဘျီဘၣ်တဲဝဲ, ကိးဘူးက့ဘၣ်, OK နီၤ ကဲဝဲဒၣ်တမူတကိးခါန့ၣ် ပတ့ကျီဒ့ၣ်န့ၣ် ကဆီထီၣ်ဆိဝဲနတဲ, ကမၤကဲလီၤဆိမ့ၢ်ဝဲဒီးကဆီဆိနတဲတၢ်သူၣ်တၢ်ပှ့ၤနီၤ, လၢနမၤအံၤ ပဟဲပှ့ၤန့ၢ်တၢ်အံၤနီၤ, အိၣ်ဖဲတၢ်လီၢ်န့ၣ်နီၤ ပဆိကမိၣ်သးဒီးခဲကိးမး, ပကမၢပှၤယဲၢ်တဂၤမးနီၤ လၢအီၤဒီးကစၢ်မၤကဲလီၤမ့ၢ်ဝံၤလံ, ခဲနီၤ ပမၢပ လဲၤကွၢ်အါဒီးနတဲပှၤကညီနီတဂၤခံဂၤနီၤ, ဘၣ်မၤအီၣ်နီၣ်ဖှဲးစံ, တကိးအစၢန့ၣ်တဂၤဒုးသ့ၣ်ညါဝဲဒီးနီၤ, တကိးလီၢ်လံဒီးနီၤ, ပျဲၢ်ပူၤမံဧါ, အီၣ်ပျီပှဲၤ, အီၣ်ပျီပှဲၤ, ခဲခဲခဲ, တမူကိးဆၢန့ၣ်မ့ၢ်တၢ်, အီၣ်တၢ်အီၣ်လၢပဆၢန့ၢ်သ့ဘၣ်ဝဲဒၣ် တၢ်အီၣ်တၢ်အီတအိၣ်ဘၣ်ယဲ, ဘၣ်ဆၢန့ၢ်မနုၤလဲၣ် ဆၢတဘၣ်အံၤဘၣ်နီၤ, ဘၣ်ဆၢန့ၢ်မနုၤလဲၣ် ဆၢတဘၣ်အံၤဘၣ်, ဆၢညၣ်ညၣ်တအိၣ်, တၢ်ဘၣ်ညါ, တၢ်ဘၣ်ဆၢန့ၢ်လၢဆၢတိဝးဒီး, ဘၣ်ဆၢန့ၢ်မိၢ်ကျိဖျၢၣ်ဒီး, လၢကျိဖုခိၣ်နီၤ OK တမူတကိးဒီပုၢ်ဒီဝဲၢ်နီၤ ခါန့ၣ်ဒီး ပကဒိးပၠးဝဲသုတဆီတဆီနီၤ ဝဲနီၤ, တ့ကျီဒ့ၣ်ဒီးကမၤကဲလီၤမ့ၢ်ဝံၤလီၤ, နတအီၣ်မ့ၤဝံၤလၢမုၢ်ဂီၤဖဲလံယဲနီၤ, ဘၣ်ဖီမ့ၤပှဲၤဘ့ၣ် ဖီဆိလၢမ့ၤဧါ, လၢဖီအါဘၣ်ကိးမ့ၤ, ပှၤအီၣ်တၢ်ယါဝါဒီး ပှၤအီၣ်မ့ၤတဝံၣ်ဒိၣ်ဒိၣ်ဘၣ်, ဒ်သိးအိၣ်ဘျီန့ၣ် ပှၤအီၣ်မ့ၤလၢပအံၤယါမ့ၤ လၢာ်လံနီၤ, ဖိဘၣ်သံနီၤဝဲနီၤ. ကနၤနီၤ, န့ၣ်တပစၢ်နီၤ. တပစၢ်လံ, ဘီလၢဘၣ်လၢဃုညၣ်, ဃုညၣ်ဝဲကဲး, လဲၤမ့ၢ်မုာ်ခဲမုၢ်ဆါ, လဲၤမ့ၢ်မုာ်ခဲမုၢ်ဆါလဲၤဖၠၣ်နီၤ, ဘၣ်ခိးကနၣ်ကွၢ် လဲၤသ့ၣ်တအီၣ်ဘၣ်ဒိၣ်ဒိၣ်ယၤမး, ညၣ်ဖိပြံ, လဲၤတယိၣ်စီ, ဘၣ်ပာ်နွံအဘုခ့ဒီး, သးမံညီၤ သးမံညီၤ, မၤလၢကဲး, မၤလၢကဲးဖးဒိၣ်, မၤလၢကဲးချ့ကဲး, တၢ်ဝၣ်လီၤမးပုၢ်မး, န့ၣ်ဒီးကွဲးလိၣ်လိၣ်ဟါ, မူၤလီၤလံဟါ, မူၤလီၤ နကဘၣ်မၤလၢကၠီၣ်ထံပိ, ပျဲဒီး, လၢတက့ၤပိမးတၢ်, အလီၤပဟ့ၣ်န့ၣ်ဆွ့နုာ်အါန့ၣ်, မံလၢကီးဒၣ်လၢ, မ့ၢ်ယၤ, ကနးလံနီၤ, ထါန့ၣ်, ဝံၣ်က့ၤ ဘၣ်မၢတကိးယဲၢ်နီၤ, အတနၤဘၣ်မၢတကိးယဲၢ်နီၤ, ကးဘၢခဲ, ဆီမ့ၢ်ဒံး, ဆီမ့ၢ်ကဲ, သ့ၣ်ညါနၤ, ဆီလီၤဘၣ်ဟီ, နမ့ၢ်ကးယဲၢ်လီၤဝဲဒၣ်ရဲ, မ့ၢ်ဆီသ့ၣ်ကဲ, မ့ၢ်ဆီတကိးဟဲ, ဆီဆီတးတး, ပြဲလဲၣ်နီၤ, ဖီလီၤခံဘ့ၣ်, ခံဖၢၣ်, ခံဖၢၣ်, ကနၤနီၤ, ထံတခံလၢၤဘၣ်န့ၣ်, တၢ်ထံခံလၢၤဘၣ်. ကွဲး, ဘိလီၤဒီး, အိၣ်ခိးဒီး, ဘိလီၤ, သီးဒၢ, ဝဲနသီးဒၢစ့ဒၣ်လဲၣ်, ဖဲလၢနကမၤသီးဒၢတၢ်ဖျၢၣ်န့ၣ်, ဝဲ, ယသိးလၢကမၤက့ၤသးသိး ပှၤအံၤခါကွၢ်မုၢ်, မ့ၢ်ကတီၢ်ယသိးလီၤကလဲၤသိးတံၢ်, ဘၣ်ဆဲးလီၤတမၢလၢ ဒီး ထံဒိၣ်အ့ၣ်ဆါ, ထံအိၣ်ဝဲကိးဒ့ၣ်ဝဲတမုာ်ဘၣ် ထံအိၣ်ကွ့ၢ်ပူၤန့ၣ် နမၤန့ၢ်ထံပိဖိဘျၢၣ်လီၤနီၤ, တမၤန့ၢ်ယဲၢ်ဘၣ်, အ့ၣ်ဆါဝဲဒီးပာ်ယၤန့ၣ်, ဘၣ်ပှ့ၤသိးဖျၢၣ်ဘၣ်ဒီး, မ့ၢ်ဆဲးလီၤတမၢဒီးဘျးနီၤ, လဲၤမ့ၢ်တီၢ်, ထံတီၤယဲၢ်ဘၣ် မ့ၢ်ထံတီၤမးလီၤသိးဖျၢၣ်, ဟးဂီၤ, မ့ၢ်ပာ်လီၤဒီးဒ့ထးဒီးဘျးနီၤ, ဝဲဒၣ်ပဟီၣ်နၤအိၣ်တကုၤလီၤနီၤ. လၢသိးလီၢ်တအိၣ်ဘၣ်, အတီန့ၣ်, ယပျံၤ ပျံၤဖးမ့ၢ်သ့ၣ်ကဲယၤကီးတၢ်ဖျၢၣ်, အတၢ်ဒူၣ်ဝဲအိၣ်ခဲနီၤ, တၢ်သိးလီၢ်မုၢ်နီၤ, ထံအူအတၢ်ကိး, ထံကလံၤ ထံကလံၤ, ထံကလံၤ, စံတံၢ်မးနီၤ, ထံချါ, မ့ၢ်ချါကဒံကဒါဒီးအီၣ်လီၤမၢ်ယဲနီၤ, လၢကနးလၢဝဲယဲ, ဘၣ်ထိၣ်ဘၣ်ဒါကဲဒၣ်, ကွၢ်လၢမုၢ်ကၠီမၤကဝဲဘၣ်လၢနီၤ, ခီဆိဒီး စးဝဲယဲၢ်လံနီၤကီနီၤ, လၢနဟါမး, ဘၣ်ခိးခါဒဲး, တဲဝဲလဲၣ်, ဘၣ်မၤထံကလံၤတခွး, ဘၣ်မၤထံကလံၤတခွး, ကဃဲးလၢၤဘၣ်ဘၣ်, တအ့ထံ, ပာ်ဝဲ, ဘၣ်ဝဲမိၢ်သူမိၢ်သၣ်ယၤ, လိၣ်နီတမံၤလၢၤဘၣ်, အ sorry, ဖံလၢ်လီၤအီၣ်လီၤဝံၤဝဲလဲၣ်, ဖံလၢ်လီၤအီၣ်ဝံၤဝဲလဲၣ်, ပှၤယီၤဒၣ်ကီၤလၤသူနီၤဝဲ ဖၢၣ်ခိၣ်ဖၢၣ်ကနၤလီၤ, ပှ့ၤခွဲးတဘ့ၣ်ရၤလၢနၤန့ၣ်, တၢ်နမၤလၢပှ့ၤခွဲးဒီးတခွဲးဒီး, ဟံ, ယကိးဒၣ်, မကိး, မၤဆိနၤန့ၣ်, မၤဆိယၤဒီး, မၤဆိယၤဒီး ဘၣ်ဘိးအါထီၣ်စဲးဒၣ်. ဝံၣ်က့ၤ, န့ၣ်, လီၤဖုးဒၣ်ကီး, အလီၤဖုးဒၣ်လီၤဒၣ်, ပျီ, အဟ့ၣ်လၢ, နတဲဖးလါတဲယၤလၢကီး ယၤက့လီၤ မၤလွံၢ်မၢကၠီဒီး, ဘၣ်ဖီမ့ၤတက့ၢ်ဧါ, ကွၢ်လၢနၤလီၤ, ဝဲဒၣ်ပှၤ, ဖီခဲကီကဲနီၤ, ဖီလီၤခံဘ့ၣ်, အီၣ်မဒုအီၣ်ခဲမဟါယၤ, မၤလၢဖဲ, မၤလၢဒ့မုၣ်, ကမၤလၢယမၤဒ့မုၣ်, ယကစၢ်ဒ့မုၣ်, သ့ၣ်ညါ ကွၢ်နဟံၣ်လီၤညါတဂၤန့ၣ်, တကိးမၤလီၤပသၢဝါကနၤ, တၢ်တကနၣ်ဃုာ်နၤဘၣ်, တၢ်တဂၤနမ့ၢ်ကနၣ်ဃုာ်နၤန့ၣ်ဘၣ်လံ. ဘၣ်သးမၤကဲလီၤ, ကၠိဖိ, ဒီးဘၣ်မ့ၢ်အဲၣ်ဒိး ဘီဝဲထံဃီဒီး, ဘီဝဲထံဃီ, တ့ၢ်သူၣ်လီၤကဘၣ်သၣ်ဝဲဒၣ်, ပသ့ၣ်ဒုးသူၣ်လီၤတသၣ်ဒီးပ့ၢ်လဲၣ်ကီးနီၤ. မ့ၢ်ကိးလၢနၤမး မ့ၢ်သူၣ်လီၤသးဒံးယၤသးနီၤ, သးဝဲ, တယာ်တဘၣ်ဘၣ်, ညိၣ်ဃီလံတမၤနီတဘျီလၢပှၤ, ပှၤဝဲယကဲး, အိၣ်, အါလီၤ, လီၤဖုးဒၣ်ကီး, လၢကနၣ်မူကီးဒီပုၢ်ဒီဝဲၢ်နီၤဝဲ, တၢ်ယဲ, ကနၣ်တၢ်နၢမူနီၤဝဲ လၢသူပှဲၤ, တၢ်နၢမူန့ၣ်စီ, တၢ်နညါခံဂၤသၢဂၤလီၤကီးနီၤ, သၢဖၢၣ်, ကလၢ တၢ်ဒ့ၣ်ဝဲစ့မးဒၣ်, လၢယၤ, ဘၣ်လၢယၤလၢ ဘၣ်လံ, တမီၢ်န့ၣ်န့ၣ်, တမီၢ်စး, အဘၣ်တဲသူထီၣ်ခိၣ်ဒီးဒ်လဲၣ်, တဲမုာ်လီၤ, တၢ်ကၠိလီၤလံ, ပှၤကၠီန့ၣ်ညါတၢ်မ့ၢ်ကၠိလီၤမ့ၢ်လံအီၤဒ်ဒီး အီၣ်ခရးလီၤကီး, မ့ၢ်ကိးန့ၣ် ဒဲအိၣ်လၢန့ၣ်ဖျၢၣ်ကိးညါကဲး မ့ၢ်ကိးတၢ်ဖျၢၣ်မး နဘူၣ်ဃိလံအယဲဘၣ်, ကျၢၤဘၣ်နီၤ, ဘၣ်ဃးကၠီ ဟဲတထုးမ့ၢ်ဒၣ်, မၤသးနမၤဖးဒံၣ်ဝဲန့ၣ် ထုးပျံၤစုပျံၤ, ကဝံၤလီၤ ကဝံၤလီၤနီၤကီးနီၤ, ကဝံၤလီၤ, ကၠီက့ၤဘၣ်မၤလံ, ဟဲဘၣ်ကၠီ, ဟးကီး, ဟဲဘၣ်, ဟးကီး, ဟဲဘၣ်တၢ်လဲၤမၤတၢ်, ဟးကီး, ပှၤနဲတကိးတဲလၢနီၣ်ဘၣ်နၤ ပှၤနဲသးဘၣ်ဒိဆံးဂီၤဒီး, နီၣ်ကိးလဲၤလါယဲ, ညၣ်ဖိတပူၤယဲ, တဲဝဲ, ကွၢ်ဖဲမုၢ်ဆါခါနီၤ, အိၣ်ကိးပှၤန့ၣ် ဘၣ်ဒီးလၢညါဃုအီၣ်ညၣ်မုာ်ယဲနီၤ, လဲၣ်နီၤ တမူတကိးဒီပုၢ်ဒီဝဲၢ်နီၤ လဲၣ်အီၤဒီးပကၢ်ပာ်န့ၢ်က့ၤနီၤ, တဲဝဲပတံၤကီၢ်လံတလိၣ်နီၤဝဲနီၤ, ကၢ်ဒီးပာ်န့ၢ်က့ၤတလိၣ်, အိၣ်သၢဂၤလီၤ တမူတကိးဒီပုၢ်ဒီဝဲၢ်ကဲဝဲပှၤတချုးဝဲတဒၣ်အံၤဘၣ်, တၢ်လီၢ်က့ၤကၠီပခိၣ်ဒံးနီၤ, မၤလီၤညၣ်ယဲဒီး, တဲလီၤကျဲအီၤ အီၣ်ညၣ်ဝံၤယဲဒီး, မၤလီၤအီၣ်ညၣ်ယဲဒီး, တၢ်အံၤဒုးအီၣ်မၤဝဲလီၤ, တဲလီၤကျဲ, ဟ့ၣ်လီၤမၤသီဧါ, တဲမ့ၢ်စ့ဒၣ်, ညၣ်ဘှဲဘှဲဘှဲနီၤကီးနီၤ, ကနၣ်မူကိးဒီပုၢ်ဒီဝဲၢ်ဝဲ, လၢပှဲၤ ယါလံနီၤကီးနီၤ အဝဲတမူတကိးဒီပုၢ်ဒီဝဲၢ်ယါလံဝဲ ကနၣ်ဝဲ, ဖဲလဲၣ်, နထူဖးန့ၣ် နတကိးတၢ်စဲးဖိယဒၢနၤ, မိၢ်ကိးမၤထီၣ်ထီမၤစ့အီၤအိၣ် မန့ၢ်အီၣ်ကဲ ပူၤဒံၣ်ပူၤဒါ ပှၤနတဲလၢတနီၣ်ဘၣ်, အဝဲတဲလၢ နတနီၣ်ဘၣ်ဝဲဒ်သးဘၣ်ဒိဆဲးအံၤဂီၤဒီး, လၢနမိၢ်ကိးဒီး နီၣ်ဝဲသ့ဝဲလဲၣ်နၤ, တဲဝဲမ့ၢ်တၢ်လဲၤယူၤခးညါန့ၣ် တၢ်နီၣ်ဘၣ်သးယၤတဲဝဲ, နီၣ်ဝဲ ယၤလံဒီးအခါန့ၣ်, ဘိလီၤဒီး, ဘိလီၤရၣ် မ့ၢ်ဘိၣ်အိၣ်ဒံး, ယအီၣ်တကူလဲၣ် မ့ၢ်ဘိၣ်ကၠီၣ်မၤမဲာ်ယါ, မၤဘိနၤ, မၤဘၣ်ဒီး, အီၣ်ခဲမး, ဝဲကနၤမူကီးဒီးဘျီ, လၢခါဒီးမံနီၤ တၢ်လိၣ်, တၢ်လိၣ်သံသိဝဲ, ဒ်သးဝဲဒီးတၢ်ထီၣ်အီၣ်ကိးဖိသံမုၣ်မး နထံၣ်ဧါ, ယၤလီၤယၤလီၤ မူကီးဒီးဘုဒီးဝဲဝဲ, ပရူ, ဒ်သး, ဒ်သး, ဝံၣ်က့ၤ တၢ်လီၢ်ခံမ့ၢ်အိၣ်, ဘှဲဘှဲနကီးနီၤ, ဒီးအီၣ်တၢ်ယဲၤ အီၣ်တၢ်ယဲၤလီၤနီၤ, မ့ၢ်ဖးဒ့မ့ၢ်ချုးဒီးဟဲနီၤ, ချုးဘၣ်နီၤ, ဒ်သိးအိၣ်ဘျီဒီးပီၢ်ဒီဒူၣ်မးနီၤကီးနီၤ, တၢ်ကိၢ်လီၤလံမုၢ်ကီးဧၢ, ဝဲနဲဖါတံၢ်ပူၤမံဒုးကွ့နၤကးကးဒီးနံၤညါနီၤ. ခိၣ်တီန့ၣ် အမၢပှ့ၤအီၣ်ဝံၤနၤလၢဆီဒီး ပှၢ်ယတၢဆီဒီး ပှၢ်ယတကိးအီၣ်ဝံၤဘၣ်ဒီး, တမၤလၢတၢ်ယဲၤဒ်, ထိယၤလၢမုၢ်ဂီၤလံ တဲယၤနလဲၤလီၤထံထံလီၤ တဲပှၢ်ယကလဲၤလီၤတၢ်နံၤညါလဲၣ်တဲ, ယကလဲၤလီၤပှ့ၤန့ၢ်အတၢ်ယဲၤဂီၤညါ. ယအီၣ်မး, ဖီသ့မုၣ် ပသူၣ်ကျါဒိၣ်က့ၤလၢကီးနီၤ, မ့ၢ်မ့ၢ်က နကဘၣ်မၤမံၤမံၤကီးနီၤ. ပကွၢ်မံတ့ၢ်နၤလၢသ့ဒီး မံတ့ၢ်မ့ၢ်သ့ဒီးမံတ့ၢ်ယဲ, တၢ်ဖိသၣ်ဂၤဟဲထီၣ်ကၠိကွၢ်ကၠၢ်, ထီၣ်ကွၢ်ကၠိဘျးဘျး, ဟဲခဲမဟါလီၤ, ပာ်လၢဖံန့ၣ် ဖံက့ၤ, ဖံမ့ၢ်က့ၤ, ဖံက့ၤဝဲ, ပှၤလၢဆှၢပှၤညီဒီးဖံက့ၤဝဲ, ယၤလံ, ယၤမ့ၢ်ဒိၣ်ဒီး, ယၤဖးန့ၢ်မီ လဲၤဃုအီၣ်ညၣ်သူမဲကျိတမုာ်ဘၣ် ပဝၢ်ထီၣ်ဒီးခံဂၤသၢဂၤလၢန့ၣ်ဝံၤအကီး, လၢကမၤန့ၣ်မ့ၢ်မုာ်, အဂီၢ်မ့ၢ်နီၢ်ကီးနီၤ, ဒ်သိးပလဲၤ, အဂီၢ်ဒ်က့ၤဖီန့ၢ်ပှၤလၢဒဲန့ၣ် ကွၢ်ဘဲမုာ်မး ကွၢ်မုာ်, အိၣ်ဘှံးကၠိဖိဒီးနီၤ အမ့ၢ်သးအိၣ်ဘှံး, နီၢ်ကီးနီၤ, မ့ၢ်မုာ်မ့ၢ်, ပှၤဒီး, ဟဲက့ၤတုၤဒီးမၤထီၣ်တ မၤထီၣ်လဲၤအီၣ်လိၣ်ဝဲ, နကွၢ်နကလဲၤဧါ မ့ၢ်လဲၤအီၤဒီး ပတဲလီၤသးအီၣ်မ့ၢ်အီထံဝံၤအိၣ်ဘှံးအသး, ဖီမ့ၢ်ကၠီမ့ၢ်က့ၤကၠီနၤကၢ်, တမ့ၢ်ဘၣ်ဝံၤဒိၣ်, ပှၤညါ, ကၠီဒီးကိၢ်မူအီၣ်ဝံၤမးကီးနီၤ, အဒ်သိးကၠီဝံၤနၤအိၣ်ဘျီနီၤ, အီၣ်ဝံၤဘျီဘျီနီၤကီးနီၤ, အမ့ၢ်ထီၣ်ညၣ်အိၣ်ယၤဒုးနတဲအီၣ်ဝံၤလၢၤဘၣ်ကီးဒီး ဘၣ်ကိးဟဲယၤလိၣ်, ခီမ့ၢ်န့ၢ်ကၠီမဒုက့ၤကၠီကၢ်, ယဲဒၣ်ယအီၣ်ဝံၤယဲကီး ကၠီကိၢ်မူန့ၣ်, ပလဲၤဖၠါဒုနီၤ မ့ၢ်လိၤမ့ၢ်ကၠီဒုနီၤ, ခီနၢ်ဘၣ် ပှဲၤပှဲၤပှဲၤ ပှၤကိးဘၣ်ပသံးတၢ်သိၣ်တၢ်သီ 3 လါဘျဲၣ်ဒ်ဘျဲဘၣ်ယၤ, ကဲဝဲပှၤအိၣ်ဆိးပူၤဒ်ဝဲ, ဒ်သၣ်ဝဲဒ်ကီး, လိၣ်ဝဲဟးန့ၢ်ဒီး, ဟးန့ၢ်ဒီး, ဟးန့ၢ်မးလၢဝဲပ့ၤဃာ်လၢခိၣ်လၢထံးလဲၣ်န့ၣ် ခီဒုးဘၣ်နီတမံၤဘၣ်က့ၤန့ၢ်ကဒါက့ၤယၤအ့စ့လီၤ. မ့ၢ်ဘၣ်ကိး အဖဲယတကိးအမိၢ်ဖဲအတ့ဒၢးန့ၣ် တဲဝဲသးကမၢဝဲ တဲဝဲ တဲကျီဒ် ဘုၣ်ထီၣ်နီတဒုခံဒု ဘုၣ်ဝဲမုာ်ယၤတဂၤ ဘုၣ်ကစၢ်အီၣ်လီၤမး တမ့ၢ်ဘုၣ်န့ၢ်အီၤဘၣ်. ခီဒ်ယတၢ်ဝံၤလဲၣ် ယတၢ်ပှၢ်တဲဝဲ အမ့ၢ်ဘုၣ်ထီၣ်တဲဝဲ အကစၢ်တဲဝဲဟးအီၣ်သ့တချုးဘၣ်. ဝဲနံၤဝဲဂ့ၤကတၢၢ် ယတကိးအမိၢ် အဖဲတဲနၤအမၤဒၢး တဲအီၤဒီး အဝဲ ကဘုၣ်မုာ်လီၤ. အမ့မ့ၢ်လၢညါဒုးတကိးနီၤ အမ့ၢ်ဘုၣ်ဝဲဒီးခဲကီး တဲယတကိးမဲာ်က့ၤဒုးအီၣ်ဘၣ်ဒီးဘိခံဘိနီၤ. အဒ်သိး အမံၤ အဒ်သိးယတကိး အပၢ်သ့ၣ်ကဟးက့ၤယဲဒီးန့ၣ်ညါ မ့ၢ်ကၠီဒုးဘၣ်တဲလၢညါနီၤ ပှ့ၤန့ၢ်ညၣ်ဖိနီတကယၤခံကယၤဂီၤနီၤ. ပှ့ၤနီတကထိန့ၣ်ဘၣ်ပူၤလဲၣ်ကီး တၢ်ဘၣ်ကွၢ်ထံမူဖျၢၣ်ကါ တၢ်ဖျၢၣ်မးတကဲအဂီၢ် ဟဲက့ၤန့ၢ်ညါ မ့ၢ်ဘုၣ်လီၤန့ၢ်ညါ ဟဲက့ၤလၢတၢ်ယီၤဟီလီၤ အီၣ်ညၣ်လၢၤဘၣ် ဟံးလီၤသံးမုာ်လီၤ. ဟဲက့ၤဖဲ December န့ၣ် ဖဲတၢ်ဂီၤခါန့ၣ်ဒီး ကန့ၣ်အီၣ်ဘၣ်ဝဲ မီကန့ၣ်မီန့ၣ် ကဲနီၤကီးနီၤ မ့ၢ်ကၠီဒုးဒီးကစၢ်အီၣ်ဘၣ်က့ၤဝဲတဘိခံဘိနီၤ. ညၣ်ကိၢ်တယဲၢ်ဧါနီၤ. ညၣ်ကိၢ်တယဲၢ်ဧါ. မ့ၢ်ဘုၣ်ဘုၣ်ညၣ်ကိၢ်လီၤ ယဲၢ်အီၣ်အါယၤ. မ့ၢ်ဘုၣ်လၢပၢ်ယ့ၣ်ၡူးလီၤပၢ် နက့ဒိဝဲ ရ့ဒုးမးဘၣ် တသ့ၣ်ညါဒီးစးဘၣ်ဒိဒီးကီး ဒိၣ်ဝဲတဲမၤယၤန့ၣ် ကဲဝဲလဲၣ်ကီး ခဲကီးဆဲး အဝဲဆဲးဒုးယိၣ်စီၤမုၢ်ကီး ခဲကီး ပှၤကွၢ်ဝဲဒီဒူၣ်ဒီးကီးဒီး အဝဲဒိ ပှၤဒိဝံၤလၢတဲတိၤထီၣ်လီၤ ကၠိဖိပူၤမံကွၢ်လၢဝဲသးဖိဒိၣ်ရၤယါလၢ်လီၤ အီၣ်ရ့ကွံာ်ယုၢ်ဘၣ် တမူပျးလီၤမူနီၤ တမူဆီပျးလီၤ တဲဝဲကိးလၢဆံဆါအီၤ ဆံဆါ ကိးမ့ၢ်သးပနီၣ်က့ၤပှၤသိၣ်ကံတၢ်, တၢ်သးပနီၣ်က့ၤပှၤသိၣ်ကံတၢ်, သိၣ်ကံတၢ်အိၣ်ဒီးဒိၣ်ဝဲ ဖဲဒၢးလီၤန့ၣ် ကၠီၤနီၣ်ဝဲ, တမ့ၢ်သိၣ်ကံတၢ်လီၤန့ၣ် အသိၣ်ဝဲဒီး အိၣ်ဒီးဘိၣ်ဒီးဘိၣ် ပလဲၤကွၢ်ကၢ်ဖၠါယၤနီၤ, အိၣ်ဘှံးဆိဖၠါနီၤ, က့ၤဖီန့ၢ်ပှၤလၢဟံၣ်ယၤ နကွၢ်လၢပှၤန့ၣ်မုာ်တၢ်နီၢ်ကီၢ်နီၤ ပမ့ၢ်နၤလဲၤလဲၤလီၤဝံတၢ် ဘၣ်မုာ်လီၤ, ဒီးပအိၣ်ဘှံးတကၠိမးဒီးပလဲၤဒီး, ဒီးအိၣ်ဝဲမးပလဲၤလၢ 3 နၣ်ရံၣ်မးပန့ၢ်အီၤဒံးဒီး, တခါမးမုၢ်ပီထူၣ်ဒံးလီၤဒီး, လၢလီၤရၣ်, ဘျံးလီၤ, ဘျံးဒံးဝဲလဲၣ်, တဘျံးလီၤ ကသံလီၤဒဲးကီး, ဒိ YouTube မ့ၢ်ဒိ YouTube တဲ ပကတဲတၢ်မုာ်နီၢ်ဒီး, ဒိဒၣ်ယၤ, ဒိဝဲရူၢ်, မ့ၢ်ဒိမုာ်နီၢ်ဒီး ပကတဲဝဲ, ဟဲ, ပှၤလၢမုၢ်ကီၢ်ဆဲးရံးတဟါဒီးကီးဒီး, ယိ, မၤလၢခွဲးဒၣ်, မၤသုဒၣ်, မၤသု မၤတမီၢ်တမီၢ်, မၤဖဲတမီၢ်စါဒီး, တၢ်ဘၣ်လၢာ်ဝဲ, တၢ်ဘၣ်လီၤတၢ်မၤတမုာ်ယဲ, ဝံၣ်ယဲနီၤကီးနီၤ လီၢ်ခံကတၢၢ်, လီၢ်ခံကတၢၢ်နီၢ်ပၢၢ်ဆိ, ဆိးထါဒီး, ယၤဝံၤမုၢ်ကီး, ဝံၤလဲၣ် ဝံၤလီၤ, ကဒီးယကအီၣ်ကၢနၤလၢ လူၤဂီၢ်ယလဲၣ်, ပာ်နသးယဲ, မုာ်လံ, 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 ယမုာ်လံ, ပာ်နသးယလဲၤပာ်လၢပှၤ, အီၣ်ဒိၣ်ဒိၣ်ဒီး, နအီၣ်ဒိၣ်ဒိၣ်စၢၤဒီး, မ့ၢ်တဲသးဝါ, ကိးသးစၢ်တကဲမ့ၢ်ဝံၤကနတၢ်, ခးတံၢ်ဧါ, ခးတံၢ်, ခါကလဲၣ်တၢ်ဂီၤ, ခါကလဲၣ်, တၢ်ဒ်, ဖးလီၤလီၤ, ဒီးလီၤ, ပတၢ်ဟးအီၣ်လၢာ်လီၤဝဲဒၣ်ကိး, ခံဂၤ ခံဂၤ ခံဂၤ, အီၣ်ကနၤ, တဲအီၤဒ်တကိးပူၤမံၤ နမၤတၢ်ခါတပ့ၢ်လီၤဝဲလဲၣ်ဒီး, တဲဝဲလဲၣ်, ဒ့ၣ်ဝဲသ့ဒီး, ဒ့ၣ်ဝဲသ့, အနီၣ်ဘၣ်နၤမၤမၤယဲလဲၣ်ကိးပှၤန့ၣ် အထိယၤမၤမၤပှၢ် ပှၤဘၣ်ဒီး, အမ့ၢ်က့ၤလၢကစၢ်ဒုးဘၣ်ဒီးကတုၤလိာ်နအိၣ်ယဲကိးပှၤန့ၣ်, မ့ၢ်မတၤလဲၣ်နတဲ, ကၢ်လီၤလံကိး, န့ၣ် နစ့ပၠးဒ်န့ၣ်တကျၢၤဘၣ်, စီမံ, အကပိၤဒၢ, အါအါ, အါအါ, တၢ်ယဲၢ်ဂီၤ, နီၢ်ဒီးတဝၢ်နကီၢ်ပူၤယါလဲၣ်ဒီး ဝဲဒၣ်ထီၣ်ဒၣ်အံၤ, မိၢ်တယဲသးဖှံထီၣ်လဲၣ်, လီၤတဲာ်ပၠးဒီး, မူကဲကိးနီၤ, မူကဲ, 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 မ့ၢ်အိၣ်ကဲလၢကဲန့ၣ်, မၤဒၣ်, အိၣ်ဒံးဝဲယၤမၤဒၣ်, မ့ၢ်ဘၣ်တၢ်ကဲဝဲ, ဆၢနလၢထံအထံအိၣ်ဒံးအိၣ်ဒံးဝဲ, မၤဒၣ်, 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 မၤစၢၤဒီး, အီၣ်ဝံၤ, မၤနီတမီၢ်လီၤ, အါအါ, အါအါ, ပှၤဒုးအီၣ်ဖိသၣ်မ့ၤလံ, ဝဲဒဲးယၤဒ့ၣ်, န့ၣ်, န့ၣ်, ဝဲကနၣ်, အဝဲတယိၣ်စီၤ အဝဲတယိၣ်စီၤ အထီၣ်ညါယဲၢ်နီၤ ကဘၣ်ဝံၣ်ကဒီး နီတဝံၣ်ဘၣ်လီၤဒီး, ဆိက့ဖးနၤလီၤ, ကျီၣ်လီၤဝဲန့ၣ်ကီးနီၤ, မူကိးကၠီအထီၣ်ညါယဲၢ်နီၤ ဝံၣ်အဘျီဒီးအပှၤ, ဆိက့လီၤ, ဆိက့လီၤ, ဆိက့တၢ်ဃါအီၣ်ဖးနၤလံ ခိၣ်တၢ်ဘၣ်မုာ်ဘၣ်ယၤလဲၣ်ကိး, ဘၣ်လံ, ဘၣ်လံ, ဘၣ်ဝံၤလံ, လၢသုဘၣ်မၤဂီၤ ဘၣ်ဝဲ ဘၣ်လၢဖးလီၤခံ, အီသံးဝံၤ, နမ့ၢ်သ့ဘၣ်သးအီၣ်မ့ၤ, အိၣ်ကိးဒ်သိးယတဲနၤန့ၣ်ကိး, တဲ, အကဲဝဲနအီၣ်ဘၣ်နီတဘျီလီၤမ့ၢ်ဧါ, မၤဝဲ, အဝဲ, သူသူန့ၣ် စးကါဒီး ဟဲသီၣ်တခိၣ်လံ, ဟဲသီၣ်တခိၣ်ဒီးလံ, ဟဲဃိဒၣ်တၢ်, မီၤလါတၢ်မံဘၣ်, မီၤလါမံ, အဝဲကဲ ယၤဖးန့ၣ်နီၤကီးနီၤ, မူကိးဒံးအီၣ်ဘၣ်ဘၣ်အီၣ်နီၤကီးနီၤ, တအီၣ်လီၤမၤဘၣ်အီၣ်လဲၣ်, ဘၣ်လၢဘၣ်က့ၤနီၤပူၤဒီးအီၣ်ဒီးအီၣ်ဒီးဝံၤဒီး, နတဲမ့မ့ၢ်နၤဒီး နတဲမၤအီၣ်ဘုခဲကျိးမုာ်လၢၤဘၣ်ဒ်, ဟးဒ်, တမုာ်လၢၤဘၣ်ဒီး, ဝၤလၢအပှ့ၤကဖုဂၤဒ်, အီၣ်နၤလၢ, လၢပှ့ၤကဖုဂၤ, လၢအပှ့ၤကဖုလိ အါမ့ၢ်လဲၣ်ကီး, အါမ့ၢ်လဲၣ်, လၢအပၢ်လၢပှ့ၤ နမ့ၢ်သး, အါ, OK, ပၢ်လၢပှ့ၤအီၤ, ကလဲၣ် နၤတကါ, နမၤကလဲၣ်ဒီး အသူၣ်အကလ့, ဖိကၠီဟဲ, အီၣ်ဟ့ၣ်လၢ, ဟ့ၣ်လၢ, စိဒုး, တၢ်ဟဲလဲၣ်, ဟဲလဲၣ်, အါကီးအါ အါ, အါ, ပှၤဖိသၣ်အူငဲပှၤဒုးအီၣ်မ့ၤ, ဝံဝဲဆူ, ညၣ်ညၣ်, မ့ၢ်ကျ့မ့ၢ်ကျ့အါ မၤလိဒၣ်, မၤလၢကညၣ်တဘီ, ဘၣ်နၢ်လ့ခံဒုအီၤတဂီၤ, ဟဲ ဃးဒံးကီး, ဟဲ, မ့ၢ်တၢ်က့ၤအီၤစံၣ်လီၤပၢၢ် မ့ၢ်တဲပၢၢ်နၤပှ့ၤယၤပှ့ၤယၤပၢၢ်, သံနၤကီးဒီး, ပာ်လီၤလီၤဃီယပၢၢ်, ဃးဒီးယီၤကါနီၤကီးဒီး, ကွၢ်လၢဘဲတၢ်ဘၣ်ကဘီကနၤဒီး, ကဲမ ဘီသိၣ်ထၣ်ဒီး, သံယၤဟးပံတဲန့ၣ်ဒီး, ဘီသိၣ်ထၣ်မ့ၢ်ဘၣ် အံၤ, ကွၢ်နၤ, ပာ်အီၤကဲလီၤ, အံၤဒီး ပတကဲလၢပာ်နၤ, အီၣ်ဖးန့ၢ်, အီၣ်ဖးန့ၢ်ဝဲတကိးယၤ, ကူ, အီၣ်မ့ၢ်ဝံၣ်တဘၣ်မၤယၤလၢကီး, ကူဒဲးလီၤ. မ့ၢ်အကထၢၣ်, ဖးန့ၢ်ဒီး, နတဲတကိးအီၣ်သ့ဆူ ပှၤဟဲမၤဘူးမုၢ်နီၤ, ဘၣ်နီတမံၤဘၣ် တကိးသ့ၣ်ညါလၢာ်လံနီၤ, ဝံၤ မံခိၣ်အီၣ်ခံ, မံခံအီၣ်ခိၣ်လီၤ မၤဘၣ်ယၤ, မံခိၣ်အီၣ်ခံကဒီး, မၤကနၤလၢ, အိၣ်တ့ၢ်က့ၤတမီလီၤ, အီၣ်ဟ့ၣ်လၢ လဲၤနီၤ, န့ၣ်လၢအမံလိာ်ဒီးကိးဒီဒူၣ်လဲၣ်, အီၣ်ကဲလၢၤဘၣ်, အီၣ်ဝံၤလီၤ, တၢ်လီၢ်န့ၣ် OK နီၤ ကဲဝဲဒၣ်တမူကီးဒီပုၢ်ဝဲၢ်နီၤ, ခါပတဲကျီဒ်အီၣ်ဝံၤလံနီၤကီးနီၤ, စံးဘျုးဘၣ်က့ၤန့ၣ်, နတဲနီၤ ပတံၤပူၤမံနီၤ, တံၤပူၤမံ, နဆၢဒုးအီၣ်နတဲပတဲကျီဒ် တၢ်အီၣ်တၢ်ပှ့ၤလၢတနံၤညါ, တၢ်အီၣ်တၢ်ပှ့ၤလၢအီၣ်လံ, ဘၣ်န့ၣ်ဘိန့ၣ်ဘၣ်, မ်ယဆိကမိၣ်ထီဘိလီၤ. မ့ၢ်ထံၣ်လီၤက့ၤတၢ်မူတဘ့ၣ်ဒီးနီၤ ပတံၤပူၤမံဒီး, မ့ၢ်လဲၤကွၢ်က့ၤလၢကတၢၢ်နီၤ ပကတဲပၠးက့ၤဒီးကစူၤကစၢ်နီၤ မ့ၢ်လဲၤကွၢ်ဘၣ်က့ၤဒီး ပကထံၣ်ဘၣ်က့ၤဝဲဒၣ်နီၤ မူနီၢ်နီၢ်လီၤနီၤဝဲ, ပှၤတံၤပူၤမံကၠိန့ၣ် မူဖးန့ၢ်လၢ, ဒ့ၣ်ဖးန့ၢ်, ဒ့ၣ်ဖးန့ၢ်, သဲၣ်ခယူၤလီၤတကိးဒီး, သဲၣ်ခယူၤလီၤတကိး တဲနဟးက့ၤဟး နဟးက့ၤဟးနီတဘျီယဲၢ်ဘၣ်ဒီး, တဲနဟးက့ၤဟး နဟးက့ၤဟးနီတဘျီယဲၢ်ဘၣ်, အိၣ်ခိးနၤလဲၤလိၤ, ဖီမ့ၢ်ဟးက့ၤဟး ဖီန့ၣ်ဆီတဘ့ၣ်, ဖီညါတဘၣ်ဖီဆီ, ဘၣ်လံ, ဖီဆီမ့ၢ်အိၣ်ဘၣ်ဒီး, လဲၤဃုအီၣ်ညၣ်နီၤ, ဖီဆီမ့ၢ်အိၣ်ဘၣ်ဒီး လဲၤဃုအီၣ်ညၣ်, တထံၣ်ပၢယဲၢ်ဘၣ်, ထံပၢယဲၢ်ဘၣ်, ဟးက့ၤတဘျီ, ဘၣ်ဒီး ပှၤဒီးမၤက့ၤဒီးကဘၣ်ဟဲမံလၢကိးနၤတီတီလီၤကီးနီၤ, ဟဲမံဂီၢ်ပှၤ, လၢဟဲမံလၢၤဘၣ်, အကိးလၢညါတဲ အဝဲဃုအီၣ်ညၣ်ဘၣ်တကိးဒီးနၤယဲၢ်လီၤ, နဘၣ်တကိးဝဲ, ကိးနၤအၢပျဲၢ်လဲၤလဲၤလီၤဒီး, အကိးနၤအၢကိးဟါ, ကိးသရၣ် ဟါ, သရၣ်ဟါ, ကိးသရၣ်တဂၤ နီၢ်ဝဲနမၤမၤအံၤလီၤကီး အတဲတံၤပူၤမံန့ၣ် ထိယၤပှၤ, အထိဃာ်ယၤမၤမၤလဲၣ်အဝဲန့ၣ်, အကိးနတၢ်အိၣ်တ့ၢ်ဖဲန့ၣ် ကဒီးအပာ်ဘၣ်က့ၤဧါ, မၤဒၣ်ဒီး, ကလဲၤဃုအီၣ်ညၣ်ဒၣ်ဒီး, ကလဲၤဃုအီၣ်ညၣ်ဒၣ်ဒီး, န့ၣ်န့ၣ်ဒၣ်န့ၣ်, ဒဲဒဲ, အကိးကိးယၤအိၣ်တ့ၢ်ဘိဒီးကီး, ကိးယၤအိၣ်တ့ၢ်ဘိဒီး, နသ့ၣ်ညါ, အိၣ်ဖဲန့ၣ်, မ့ၢ်ခွဲး မ့ၢ်ခွဲးတအိၣ်ဖဲန့ၣ်, မ့ၢ်ခွဲးတၢ်ဖျၢၣ်လၢဖးပူၤဧါ, တၢ်မ့ၢ်ခွဲး ခဲနီၤ ခါန့ၣ်ဒုးနီၤ ပတံၤကျါဒုး အီၣ်ဝံၤလံ ကအီၣ်ဝံၤမ့ၢ်ဧါကီး, အီၣ်ဝံၤဝဲ, လၢပှဲၤ, လၢပှဲၤ တၢ်အီၣ်ဒီး အီၣ်ဝံၤအီၤနဆိးက့ယၤ, စံးဘျုးဘၣ်တကိးဒိၣ်မးဒီး, စံးဘျုးဘၣ်တကိးဒိၣ်မးလီၤ. စိဒီးစိကွၢ်, မ့ၢ်မၤဘံၣ်လၢ, ဝဲန့ၣ်, ဖီဝဲဖဲယီၢ်ဒ်သိး, တၢ်ပှၤကညီထူၣ်ပျီၢ်ဖဲကီးနီၤ, နကွၢ်ယဲဘၣ်လီၤ, အဝဲလီၤလၢခီၣ်န့ၣ် ပှၤဟးက့ၤကဲလၢၤဘၣ်, တၢ်ကလဲၣ်, ခဲအူ ဒံး, မ့ၢ်နၤယဲဝဲဘၣ်ဆဲးသံဖးဒိၣ်လီၤကီးနၤ, သ့ၣ်ညါဘၣ်လံ, မ့ၢ်ယၤလၢယဘၣ်ဆဲးယဲဘၣ်ဒီး, ခဲမိၢ်ဘၣ်ဆဲးသ့ၣ်ညါဘၣ်, မ့ၢ်ဆဲးဘၣ်ဆဲးလီၤ, မ့ၢ်ဆဲးအီသံးန့ၢ်လၢၤဘၣ်, အီသံးတဘျံး ဘၣ်, ဘၣ်, ပှၤမ့ၢ်တၢ်ဒိးဒၣ်, ဘံတၢ်ကနးမး, ကနး, ဘံကနးကနးလီၤ, မ့ၢ်ဘံလၢပျုၢ်ဒံးဝဲ ဘံမနီၤဒီး, ဘံမနီၤဒီး, ဘၣ်ယီၤဒၣ်ကီး, ဟးကီးကၢ်လီၤ, န့ၣ် လၢနီၤ သုယီၢ်ဒ့မ့ၢ်ဆါသ့လၢ, ကဲဝဲဒၣ်သုလၢထံကျိဒ်အိၣ်န့ၣ်နီၤ ဝဲ, ဘၣ်ဃးလၢဘ့ၣ်တပၤန့ၣ်, ဘ့ၣ်ဘၣ်, အမ့ၢ်လၢပိာ်မုၣ်ဒီးဘ့ၣ်, ဘ့ၣ်ယဘၣ်, နီတမံၤဘၣ်, တဘၣ်ယီၤဒၣ်ကီး, အနကိးဒၣ်ဒီး အလဲၤဃုအညၣ်ကကျီဘျုးဒၣ်ကီး, ကျီလၢယၤ, လၢဖိဒိၣ်ကမၣ်န့ၣ်, အကဲဒ်နမ့ၢ်လဲၤကွၢ်အီၤဒီးကမၣ်န့ၣ်ဘၣ်, နမ့ၢ်လဲၤကွၢ်အီၤဒီးပှၤန့ၣ်ဘၣ်, ယမ့ၢ်လၢဆိဖါအဖဲ ဝံလီၤခိၣ်ထံလီၤ, ဝံလီၤခံထံ ဝံလီၤခိၣ်ထံ, ခံမံၤတပၤလဲၣ်, တပၤ, ဝံလီၤခိၣ်ထံ ဝံလီၤခံထံ, ဝံတၢ်, ပ့ၢ်ဘၣ် အပှၤ, ဘၣ်, ဘၣ်, အိၣ်ခ့နီၤ တမူတကိး, ဒီပုၢ်ဒီဝဲၢ်နီၤ, ကဲဝဲဒၣ်ထံဖိမံနီၤ, ကဲဝဲတၢ်နံၤညါဒ်နီၤ ပဟဲအီၣ်ဒၣ်ဒီးပထံကျိဒ်ဝံၤလံနီၤ, ထံဖိမံဆီဝဲတၢ်တၢ်ပှ့ၤ, အဒ်သိးနမၢလီၤပှၤဒ်နီၤ ခါန့ၣ်ဒီး ပဟဲအီၣ်ဒ်ဝံၤလံနီၤ, မၤထီမၤထီဃ့, လၢန့ၣ် တၢ်ထံဖိမံဖိဒိၣ်ခွါရံး, ရံးလံကိးန့ၣ် အိၣ်ခ့နီၤ တမူတကိးနီၤ, ပဝဲဒၣ်စံးဘျုးဘၣ်က့ၤတမူတကိးဒီပုၢ်ဒီဝဲၢ်နီၤ, မ့ၢ်ကွၢ်ဘၣ်နတဲပထံကျိဒ်ဒီမူဒီး, ဟ့ၣ်ဟ့ၣ်ဘၣ်စဲးဖိယဲနီၤ, ဒီးကူၣ်, ကူၣ်ဒီး, ပအဲၣ်ဒိးလၢ, စံးလီၤကွၢ်က့ၤနတဲနီၤ ပထံကျိဒ်ဒီမူနီၤ, မ့ၢ်ယၤဒုး ကဲဝဲဒၣ်ယလီၤမၢ်အိၣ်တီၤဖိမး တမူတကိးဒီပုၢ်ဒီဝဲၢ်နီၤ, ခါန့ၣ်ဒုး, ကဲဝဲဒၣ်ယဟဲက့ၤဒီးပှၤကညီလၢထံကယၤအိၣ်တနီၤတထံၣ်ဘၣ်ဒုးအိၣ်တနီၤမးနီၤ ကဲဝဲနီၤ ပဆိကမိၣ်သးလၢပတၢ်မူဘ့ၣ်ဒီးပကမၤတၢ်က့ၤဖဲနီၤ, အိၣ်ဝဲတၢ်နံၤညါန့ၣ် အိၣ်ဝဲပမၤအီၤနတဲလၢ, မၤတမ့ၢ်တၢ်တၢ်လၢ, တၢ်တၢ်ပှဲၤဒီး အိၣ်လၢနတဲပဖါတံၢ်နီၤ, အိၣ်လၢအမဲရကၤနီၤ အဝဲဆၢဒုးအီၣ်နတဲပထံကျိဒ်တၢ်အီၣ်တၢ်ပှဲၤဒီး ပအီၣ်တကိးကါအံၤနီၤ မၤတဘၣ်လၢမူကီးဒီပုၢ်နီၤ, တၢ်ဘျုးဒိၣ်မးနီၤ ပသးခုစံးဘျုးဘၣ်က့ၤမူကီးဒီပုၢ်ဒီဝဲၢ်နီၤ, ကူၣ်, တၢ်ဘျုးနီၤ မူကီးဒီပုၢ်ဒီဝဲၢ်နီၤ ပှဲၤလီၤလီၤကီးနီၤ တၢ်ဘျုးနီၤ, ပှဲၤလီၤတၢ်ဘျုး.